နံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိ တစဲးဖိမ့ၢ်နီၤ, တၢ်ဟ့ၣ်ပလီၢ်တစဲးတမှဲၤဖိနီၤ, ဘၣ်ဃးလၢ တနံၤအံၤလၢအူမံၤထၣ်နီၤ လၢအဘူးလၢ သီၣ်လဲထၣ်တကပၤန့ၣ် ပသ့ၣ်ညါလၢဒုၣ်ဒါသ့ၣ်တဖၣ်ဟဲတၢၤလီၤဝဲဒၣ်မ့ၣ်ပိၢ်နီၤ, အိၣ်ဝဲဒၣ်ယဲၢ်ဖျၢၣ်ဃုဖျၢၣ်ဖဲန့ၣ်မ့ၢ်နီၤ. ဒုၣ်ဒါဒီးခဲကဲဒီးဟဲတၢၤလီၤတၢ်ဖဲန့ၣ် ယဆိကမိၣ်လၢတၢ်ဆါဟံၣ်သ့ၣ်တဖၣ်ဒီးကဟးဂီၤဒီဒူၣ်ညါ, ဒီး ကဲဝဲဒၣ်တၢ်လီၤပျံၤဖးဒိၣ်နီၤ. ပသ့ၣ်ညါလၢဒုၣ်ဒါတဘျီညါအီၤဒုးန့ၣ် ဘၣ်ဃးလၢတၢ်ဆါဟံၣ်မ့ၢ်ဂ့ၤ ကၠိမ့ၢ်ဂ့ၤနီၤ, တၢ်သူၣ်ထီၣ် တၢ်ဘူၣ်တၢ်ဘါသရိာ်သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်တၢၤမၤဟးဂီၤဝဲထီဘိလီၤမ့ၢ်နီၤ. ပမ့ၢ်က့ၤကွၢ်ဒၣ်ဂ့ၤဆၢကတီၢ်ခဲအံၤဒုးန့ၣ် ဒုၣ်ဒါတကပၤလၢအသုးခိၣ်ကျၢၢ်လၢအထီၣ်ဝဲခဲတဂၤန့ၣ်မ့ၢ်နီၤ, အဝဲန့ၣ်လၢညါခါအ background မ့ၢ်ဝဲဒၣ် အဝဲမ့ၢ်ဝဲဒၣ်ပ့ၢ်စါနီၤ, တၢ်မဲာ်ချံ လၢအဃုသ့ၣ်ညါဝဲဒၣ် တၢ်လီၢ်လၢပှၤဟီၣ်ကဝီၤသ့ၣ်တဖၣ်ခဲလၢာ်မ့ၢ်နီၤ. အဃိန့ၣ် လၢပ့ၢ်စါတကပၤ အဝဲမ့ၢ်ပှၤတဂၤလၢအဖျဲးဝဲဒိၣ်မးအဃိန့ၣ်နီၤ, အဝဲဒၣ်ပမ့ၢ်အဲၣ်ဒိးတဲအီၤဒုးန့ၣ်နီၤ, ကမျၢၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ သုးမုၢ်ဒိၣ်မ့ၢ်ဂ့ၤမ့ၢ်နီၤ, သုမ့ၢ်ပာ်လီၤဝဲဒၣ်တၢ်ဂီၤတၢ်ဖီၣ်နီၤ လၢဒုၣ်ဒါဟဲတၢၤလီၤတၢ်တခါအဖီခိၣ်န့ၣ်နီၤ, မ့ၢ်သ့န့ၣ် ထုးထီၣ်ပာ်ဖျါလၢာ်တဂ့ၤ, ပကပာ်န့ၢ်တၢ်ဘံၣ်တၢ်ဘၢ, သုကစၢ်ဒၣ်ဝဲသုကပာ်က့ၤတၢ်ဘံၣ်တၢ်ဘၢလၢသုကစၢ်အဂီၢ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပကွၢ်ဝဲဖဲအူမံၤထၣ်နီၤ ဖဲအပူၤကွံာ်န့ၣ် ဒုၣ်ဒါဟဲတၢၤလီၤဝဲဒၣ်မ့ၣ်ပိၢ်ဒီးတၢ်ဂီၤသ့ၣ်တဖၣ်ဟးထီၣ်နီၤ, ဖဲန့ၣ် တၢ်ဆါဟံၣ်န့ၣ် ဘၣ်ဒိဝဲဒၣ်တစဲးတမှဲၤလီၤ. ယဆိကမိၣ် အဝဲသ့ၣ်ဒိးဝဲဒၣ် target တဘျီညါအီၤဒုးန့ၣ် တဘျီဒုးန့ၣ် တပျးဒၣ်တစဲး, ပမ့ၢ်ဒိတၢ်ဂီၤမ့ၢ်ပာ်ဖျါအီၤဒုးဒီး အခီပညီဒုးပပာ်ဖျါန့ၢ်အဝဲသ့ၣ်ဒ်သိးဒီး အတၢ်အံၤန့ၣ် လိၣ်ဒံးတစဲးဒံး, အဃိန့ၣ် လၢခံဘျီအဝဲသ့ၣ်ကဟဲတၢၤဘၣ်ထီၣ်က့ၤဝဲအဂီၢ်န့ၣ် အကဲဝဲဒၣ် တၢ်ဟ့ၣ်ဒုးသ့ၣ်ညါအဝဲသ့ၣ်မ့ၢ်နီၤ. လၢတၢ်ခဲအံၤဖီခိၣ်အီၤဒုးဒီး ပကပာ်သူၣ်ပာ်သး တမ့ၢ်ထဲအူမံၤထၣ် ဆၢကတီၢ်ခဲတခါဘၣ်နီၤ, ဒီးတၢ်လီၢ်အဃၣ်ဃၢၤသ့ၣ်တဖၣ်ခဲလၢာ်ခဲဆ့နီၤ, ယသုးမုၢ်ဒိၣ် တၢ်ဘံၣ်တၢ်ဘၢလီၢ်မ့ၢ်ဂ့ၤ, သုးဝဲၢ်တၢ်လီၢ်မ့ၢ်ဂ့ၤ, သုးဃ့ၣ်ပယီၤသုးမ့ၢ်ဂ့ၤ, ကီၢ်မံၤကီၢ်စ့မ့ၢ်နီၤ, မ့ၢ်သ့အီၤဒုးန့ၣ် သုကပာ်ခူသူၣ်က့ၤသုတၢ်ဘံၣ်တၢ်ဘၢ တၢ်လၢအကဲထီၣ်သးဒုးဒီး ပနၢ်ပၢၢ်လီၤမ့ၢ်နီၤ, အဲၣ်ဒိးဝဲဒၣ်လၢ ဟီၣ်ခိၣ်ဒီဘ့ၣ်ကသ့ၣ်ညါထွဲဘၣ်ဃးလၢဒုၣ်ဒါ အတၢ်ဟူးတၢ်ဂဲၤဒ်အံၤ, အတၢ်ဟူးတၢ်ဂဲၤဒ်အံၤမ့ၢ်နီၤ, ကဲသိးဒီးသုတမၤဘၣ်ဒိတၢ်ခါဆူ ကဲသိးဒီးတၢ်ကဆီၣ်သနံးဝဲသ့ၣ်အဂီၢ်န့ၣ် တၢ်နာ်က့န့ၣ် တၢ်အိၣ်တၢ်ဖီၣ်သ့ၣ်တဖၣ်အီၤဒုးဒီး သုမ့ၢ်အဲၣ်ဒိးဆှၢလၢပှၤဘၣ်မူဘၣ်ဒါနီၤ လၢအဂဲၤလိာ်တၢ်လၢပှၤဂ့ၢ်ဝီခွဲးယာ်သ့ၣ်တဖၣ် လၢပှၤဂ့ၢ်ဝီတၢ်ဖံးတၢ်မၤသ့ၣ်တဖၣ်အီၤဒုး သုဆှၢဖဲန့ၣ် ဆိကမိၣ်လၢကဂ့ၤဒိၣ်ဝဲ ဒီးအဝဲသ့ၣ်နာ်ကစတီၣ်ထီၣ်က့ၤဒၣ်လၢ အဝဲဒၣ်ပှၤလၢအမၤသကိးတၢ်သ့ၣ်တဖၣ်အအိၣ်မ့ၢ်နီၤ. မ့ၢ်လၢသုမ့ၢ်ဆှၢဝဲဒၣ်လၢ media သ့ၣ်အိၣ်အီၤဒုးန့ၣ် အခီပညီန့ၣ် ခီဖျိလၢ တၢ်လီၢ်တၢ်ကျဲ လၢဒုၣ်ဒါတၢၤလီၤသ့ၣ်တဖၣ် အမ့ၢ်တဘၣ်ဘၣ် ဘၣ်ဖဲတၢ်ကပူၤတၢ်ကပၤဒီး ပမ့ၢ်ပာ်ဖျါတၢ်ဂီၤန့ၣ် အဝဲတပူၤဘၣ်လၢ ကဟဲမၤဝဲဒၣ်လၢခံတဘျီမ့ၢ်နီၤ. ခဲခဲန့ၣ် ကအူမံၤထၣ်န့ၣ် နကွၢ်ခံဘျီတဘျီလံ တၢၤလီၤမ့ၣ်ပိၢ်ဒီးဟဲမၤဘၣ်က့ၤဝဲဒၣ်မ့ၢ်နီၤ. ဒ်သိးကဘၣ်ကဒါတၢ်ဆါဟံၣ် တၢ်ဆါဟံၣ်သ့ၣ်တဖၣ်တၢ်တ့ထီၣ်အီၤန့ၣ် လၢပှဲၤလၢကလံၤနီၤ လၢပှဲၤကျိၣ်စ့ဒီဒူၣ်ညါမ့ၢ်နီၤ. အဃိန့ၣ် ပကသူၣ်ထီၣ်ဝဲဒၣ်ပတၢ်သူၣ်ထီၣ်တဖျၢၣ်ဖျၢၣ်န့ၣ် အဝဲတမ့ၢ်တၢ်ညီစ့ၢ်ကီးဘၣ်, ဒီးမ့ၢ်တၢ်လၢ အလုၢ်ဒိၣ်ပှ့ၤဒိၣ်နီၤ. အဃိန့ၣ် ပကပာ်သူၣ်ပာ်သး ဒီးဒုၣ်ဒါအတၢ်ဟဲမၤဟးဂီၤတၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ဒုၣ်ဒါန့ၣ် အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးဒီး ကမျၢၢ်သ့ၣ်တဖၣ်ကသးဟးဂီၤ ကဆီၣ်ထွဲတၢ်တၢ်ပၢၢ်ဆၢ ပှၤမၤတၢ်ဖိသ့ၣ်တဖၣ်မ့ၢ်နီၤ. အဃိန့ၣ် ပကကဲဒၣ်ကမျၢၢ်လၢပမ့ၢ်သးဟးဂီၤလၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် အဝဲလၢအဂီၢ်န့ၣ် မ့ၢ်ဝဲဒၣ်တၢ်ဂံၢ်ဆူၣ်ဖးဒိၣ်တခါ ဒီးကန့ၢ်ဝဲဒၣ်ကမျၢၢ် အတၢ်ဆီၣ်ထွဲဝဲသ့ၣ်မ့ၢ်နီၤ. အဃိန့ၣ် တၢ်တခါန့ၣ် ဘၣ်ပလီၢ်သူၣ်ပလီၢ်သးနီၤ. ဒုၣ်ဒါဒုးန့ၣ် ကယဲၢ်မ့ၢ်ပှၤအိၣ်လၢကီၢ်သူလ့ၤပူၤမ့ၢ်ဂ့ၤ ဒီးလၢကလုာ်ဒူၣ်အဂၤဃၣ်ဃၢၤမ့ၢ်ဂ့ၤန့ၣ် အဝဲသ့ၣ် တသးကညီၤဝဲနီတဂၤဘၣ်. တိသီခါမၤသံသီခါလီၤ. တိတၢ်ဘူၣ်တၢ်ဘါန့ၣ်မၤလီၤပှီၢ်တၢ်ဘူၣ်တၢ်ဘါလီၤ. ပလီၢ်သူၣ်ပလီၢ်သးလၢတၢ်ဂဲၤလိာ်သ့ၣ်တဖၣ်မ့ၢ်နီၤ. ဒ်သိးပှၤယီၢ်အသိး ပတယီၢ်ပှၤအခံတဂ့ၤ. ဒုၣ်ဒါဒုးတသးကညီၤပှၤနီတဂၤဘၣ်. မ့ၢ်ချုးန့ၣ် အဝဲဒုးဝဲခဲလၢာ်လီၤ. အဃိန့ၣ်တၢ်ခါန့ၣ် တဘၣ်လီၤတိၢ်တဂ့ၤ လၢကမျၢၢ်သ့ၣ်တဖၣ်. ဒီးမ့ၢ်ကွၢ်ကဒါကဲသိးဒီးအဘူးကတၢၢ်နီၤ လၢသရၣ်လၢအဘၣ်ဒိတဂၤန့ၣ် ခဲခဲအီၤဒုးန့ၣ် ခဲခဲအီၤဒုးဒီးဘျါထီၣ်ဖးဒိၣ်လံနီၤ. တယံာ်ဘၣ်ဒုးဆိကမိၣ်လၢကစံၣ်လီၤလၢတၢ်ဆါဟံၣ်လီၤ. ကစံၣ်လီၤတၢ်ဆါဟံၣ်အီၤဒုးဒီး အဝဲဒၣ်ပှၤကပာ်လၢဟံၣ်လၢတၢ်ငါန့ၢ်အီၤဖျၢၣ်ဖျၢၣ်အလီၢ်မ့ၢ်နီၤ. ခဲခဲန့ၣ် တၢ်အိၣ်ဆူၣ်အိၣ်ချ့ဒုး ဒီးတၢ်ကွၢ်အီၤ တၢ်ခွဲးအီၤ တၢ်ကွၢ်သဘံၣ်သဘုၣ်သ့ၣ်တဖၣ်န့ၣ် ဘၣ်ဂီၢ်ထီၣ်ဝဲဒၣ် ရူၢ်ရူၢ်လံမ့ၢ်နီၤ. ဒီးအိၣ်တ့ၢ်ဒၣ်ကဘၣ်ပှၤကငါန့ၢ်ဟံၣ်လၢကအိၣ် ဒီးလဲၤပျးသးတဘျီဂီၢ်တဘျီဂီၢ်မ့ၢ်နီၤ. ယတဲန့ၣ်သရၣ် န့ၢ်ကညီမ့ၢ်နီၤ. ပှၤလၢလဲၤကွၢ်အီၤဒုး တၢ်အိၣ်ဖှိၣ်ဖိဖဲန့ၣ်သ့ၣ်တဖၣ် လဲၤကွၢ်ဟုၣ်ကွၢ်စူၣ်အီၤ, လဲၤကွၢ်ဟုၣ်ကယၤအီၤ, မ့ၢ်လၢအစုတခီဒုးန့ၣ် ပသံၣ်သရၣ်သ့ၣ်တဖၣ် doctor သ့ၣ်တဖၣ်တကွၢ်န့ၢ်အီၤဝံၤလံ. တၢ်တခွဲးန့ၢ်အီၤဘၣ်, မ့ၢ်တၢ်သးခုဖးဒိၣ်လၢ အဝဲအဂီၢ်စ့ၢ်ကီးန့ၣ်လီၤမ့ၢ်နီၤ. လၢနတၢ်အဝဲခီၣ်ဟးဂီၤတခီတိာ်တခီလံအဃိန့ၣ် အါလဲၤက့တခီဒီးသးကဘၣ်ဒိဝဲဒၣ်ဖးဒိၣ်. တၢ်တဘျီညါဒုဒီး ကဲသိးယတဲအသိးန့ၣ် ပှၤမ့ၢ်ဆဲးလၢကံၢ်မဲအီၤဒုဒီး ကသံၣ်သရၣ်လုၢ်န့ၣ် အမၤသး အပတီၢ်ထီၣ်ဘးဝဲတစဲးဖိအဃိဒီး တၢ်ကီတၢ်ခဲတဘၣ်နီတမံၤဘၣ်. ဒီး အဝဲဒၣ်တၢ်တမၤအစုနီတမံၤဘၣ်မ့ၢ်နီၤ. အဃိန့ၣ် ကဲတယံာ်ဘၣ်အီၤဒုဒီး ကဘၣ်စံၣ်လီၤဝဲလီၤ, ကဘၣ်စံၣ်လီၤဝဲဒၣ်တၢ်ကဘၣ်ငါန့ၢ်ဟံၣ်ဒီး တၢ်ကဘၣ်လဲၤဒုးပျးသး တနွံဘၣ်တဘျီ မ့ၢ်ခံနွံတဘျီ အတကဲန့ၣ်မ့ၢ်နီၤ. ဒီး ယကတဲအါထီၣ်တၢ်ဂ့ၢ်အီၤဒုန့ၣ် ခဲခဲန့ၣ် ဒုၣ်ဒါဒု ကယဲၢ်မ့ၢ်သုးက့ခဲလၢာ်ဒု ဟဲတၢၤလီၤဝဲဒၣ်မ့ၣ်ပိၢ်တဖၣ်တၢလီၤ. ဟဲတၢၤလီၤမ့ၣ်ပိၢ်ဒီး ကမျၢၢ်သ့ၣ်တဖၣ်ကပာ်သူၣ်ပာ်သး လၢတၢ်ဘံၣ်တၢ်ဘၢအဂီၢ်စ့ၢ်ကီးမ့ၢ်နီၤ. ဒီးဖဲအပူၤကွံာ်န့ၣ် မၤက 3 သီ 4 သီန့ၣ် ပကတဲမၤကတနွံ ယသကိးဆှၢန့ၢ်ယၤ တၢ်ဂီၤလၢ အအိၣ်ဝဲဒၣ်လၢသီၣ်လၢထးတကပၤ ဖဲန့ၣ် ပထံၣ်ဝဲဒၣ်ယိၤသုးလၢဆီလီၤဝဲဒၣ်တၢၢ် နီၣ်တယၣ်တၢၢ်န့ၣ် ခံတၢၢ်မ့ၢ်နီၤ. နီၣ်တယၣ်အလွဲၢ်န့ၣ် က့ၤဝဲအဂီၤ သုမ့ၢ်လဲၤကွၢ်န့ၣ် သုကထံၣ်ဝဲ မ့ၢ်လဲၤပာ်လီၤဝဲန့ၣ် လၢတၢ်မနုၤအဂီၢ်လဲၣ်အီၤဒု ပတသ့ၣ်ညါဘၣ်. နာ်က့ပှၤအါဂၤတယာ်ဝဲဒၣ်လၢပာ်ဝဲဒၣ်တၢ်ပနီၣ်အဂီၤ ဒ်သိးဒီးဒုၣ်ဒါမ့ၢ်တၢၤလီၤမ့ၣ်ပိၢ်န့ၣ် သုတလီၤဝဲဒၣ်လၢယိၤကီၢ်တဂ့ၤအဂီၢ် ဒီး တနီၤနီၤဒုတဲဝဲဒၣ်လၢပှၤမ့ၢ်လဲၤကၠီၤတၢ်ဖိတၢ်လံၤအီၤဒီးကဘၣ်လဲၤဝဲဒၣ်ဖဲန့ၣ်တကပၤမ့ၢ်နီၤ. တနီၤနီၤဒုတယာ်ဝဲဒၣ်လၢဒုၣ်ဒါဒု ကဟဲတၢၤလီၤဝဲဒၣ်မ့ၣ်ပိၢ် ဒီးကဟဲမၤဆူၣ်ထီၣ်ဝဲဒၣ်ဒီးကဟဲမၤ ကယဲၢ်မ့ၢ်သုးမွဲကျိတြဲၤမ့ၢ်ဂ့ၤနီၤ အဝဲဒၣ်ဃိၣ်လိာ်ကျိတၢ်နုာ်လီၤဟးထီၣ်အလီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဒီတကျိၤန့ၣ် အဝဲသ့ၣ်ကမၤလီၤပှီၢ်က့ၤဝဲန့ၣ် ပနၢ်ဟူဝဲဒၣ်တၢ်ကစီၣ်ဒ်န့ၣ်နီၤ. မ့ၢ်လၢ အဝဲဒၣ်သီၣ်လဲထးတကပၤဒုန့ၣ် သုးမုၢ်ဒိၣ်သ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ်လၢ ဘၣ်ယိၣ်တၢ်မ့ၢ်နီၤ လၢဒုၣ်ဒါကဟဲတၢၤလီၤတၢ် ကတၢ်ဘၣ်ယိၣ်န့ၣ် အိၣ်ဒၣ်ထဲတနွံပူၤလီၤ. တနွံဘၣ်ဒိၣ်ဘၣ်န့ၣ်က့ ဒုၣ်ဒါစးထီၣ်ဟဲတၢၤလီၤလံ. အဃိန့ၣ် ဃိၣ်လိာ်ကျိကၢၢ်နံၤဒီတကျိၤန့ၣ် ဒီးသုးမွဲကျိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲသ့ၣ်တဖၣ်န့ၣ် အိၣ်ဒီးတၢ်ပလီၢ်ဘၣ်ဒိသး မ့ၢ်သ့န့ၣ်ဃုာ်တၢ်ပူၤ အိၣ်ပာ်ဘံၣ်ပာ်ဘၢသုတၢ်လီၢ်. ခဲခဲန့ၣ် ကဲယတဲမုၢ်ကၤအသိးလီၤ. ဒုၣ်ဒါအသုးခိၣ်ကျၢၢ်လၢအထီၣ်ခဲတဂၤန့ၣ် မ့ၢ်ဝဲဒၣ်ပ့ၢ်စၢ် ဒီးတၢ်လီၢ်လၢအမၤန့ၢ်ဝဲသ့ၣ်တဖၣ်န့ၣ် ခဲခဲန့ၣ် လၢညါခါန့ၣ် အဝဲတမ့ၢ်ဝဲဒၣ်သုးခိၣ်ကျၢၢ်ဘၣ် ကဲသုးခိၣ်ကျၢၢ်လံနီၤ. အိၣ်ဒီး အဝဲတၢ်ဆၢတဲာ်လၢကဆၢတဲာ်ဝဲနီၤ ပှဲၤတုၤလၢစုပူၤအဃိန့ၣ်နီၤ တၢ်လၢ အဝဲဃုသ့ၣ်ညါဝဲသ့သ့ၣ်တဖၣ်န့ၣ် မၤဝဲဒၣ်သ့လံမ့ၢ်နီၤ ဆၢတဲာ်ဝဲဒၣ်သ့လံ လၢနီၢ်ကစၢ်ဒၣ်ဝဲအဃိန့ၣ် ပလီၢ်သူၣ်ပလီၢ်သးနီၤ တၢ်လၢပ့ၢ်စၢ် တၢ်ဖံးတၢ်မၤန့ၣ် အဝဲသ့ၣ်ဃုသ့ၣ်ညါသုတၢ်လီၢ် မ့ၢ်ဂ့ၤနီၤ သုတၢ်အိၣ်သးမ့ၢ်ဂ့ၤနီၤ ပှၤကလုာ်အတၢ်အိၣ်မူနီၤ အတၢ်ဃူတၢ်ဖိး အိၣ်ဧါတအိၣ်ဧါနီၤ မၤသကိးတၢ်သ့ဧါတသ့ဧါန့ၣ် အဝဲသ့ၣ်န့ၣ် ပ့ၢ်စၢ်တကပၤနီၤ တၢ်မဲာ်ချံသ့ၣ်တဖၣ်ဒ်န့ၣ် မၤဝဲဒၣ် အါမးနီၤ ဂ့ၤဒိၣ်မး အဝဲသ့ၣ် တၢ်လၢပယီၤသုးန့ၣ်မ့ၢ်မၤတခါခါန့ၣ် အါတက့ၢ်န့ၣ် မၤဝဲဒၣ်လီၤတံၢ်လီၤဆဲးအဃိန့ၣ်နီၤ ပကပလီၢ်သူၣ်ပလီၢ်သး လၢပယီၤသုးခိၣ်ကျၢၢ်လၢအထီၣ်ဝဲဒၣ် လၢခဲအံၤတဂၤမ့ၢ်နီၤ တဲဒုးသ့ၣ်ညါသု information ဒ်န့ၣ်လီၤမ့ၢ်နီၤ တၢ်လီၤဘၣ်ယိၣ်အါထီၣ် ဘၣ်မနုၤလၢဒုၣ်ဒါန့ၣ် အသုးခိၣ်ကျၢၢ်ထီၣ်တဂၤတဂၤန့ၣ် တဂၤန့ၣ်ပျ့ၤထီၣ်တဂၤန့ၣ်ပျ့ၤထီၣ်မ့ၢ်နီၤ ခဲကဲခဲဒၣ်န့ၣ် ပျ့ၤန့ၢ်အလီၢ်ဒီး ပျ့ၤန့ၢ်မ့ၢ်အီၤလၢအဃိန့ၣ် ပကပာ်သူၣ်ပာ်သးသကိး လၢတၢ်ဖံးတၢ်မၤလၢအဝဲသ့ၣ်မၤဝဲတခါအံၤ ဒီး ပပှၤကလုာ်သ့ၣ်တဖၣ်နီၤ ကထိၣ်ဃူထိၣ်ဖိးအသး ကပာ်ဃူပာ်ဖိးလိာ်သး အဲၣ်လီၤကွံလိာ်သးအါထီၣ် ဒုၣ်ဒါဒုးတသးညီနီတဂၤဘၣ်. အဃိန့ၣ် ပကဒဲကဒဲ ပကထိၣ်ဃူထိၣ်ဖိးအသး လၢ တၢ်ဝံသးစူၤ မၤနၢ်ပၢၢ်လိာ်သး တၢ်လၢ အကမၣ်သ့ၣ်တဖၣ်မ့ၢ်အိၣ်နီၤ မ့ၢ်ထံၣ်လၢလီၤတိၢ်လီၤကမၣ်ဒီး ပကစံၣ်ညီၣ်တဲသကိး တၢ်တခါအံၤန့ၣ် ပကြၢးဘှီဘၣ်က့ၤဒ်လဲၣ် ဒီးပကမၤဘၣ်က့ၤဒ်လဲၣ် အဂ့ၢ်န့ၣ် မ့ၢ်စံၣ်ညီၣ်တဲသကိးဒီး ဂ့ၤဒိၣ်ဝဲဒၣ်နီၤ ခဲအံၤမ့ၢ်ဒၣ်ယတၢ်ထံၣ်လီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်ယတဲ ဒုးသ့ၣ်ညါသုပှဲၤလီၤ တၢ်ဘျုးဖးဒိၣ်.